လၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်, တနံၤညါန့ၣ် ယၤဒီးပဒ့ခွါဖိကိးမံၤလၢခုၣ်ထံဘိ ထံၣ်လိာ်သးဒီးအဝဲလံ, အဝဲန့ၣ်ကနၣ်ပှၤကညီသ့တနီၤ, ဘၣ်ဆၣ်သနာ်က့ဒီး တသ့ခဲလၢာ်ဘၣ်. အဃိသတးဒီးန့ၣ်ဒီး တနံၤညါန့ၣ် ပကဟဲဟ့ၣ်အီၤတၢ်မၤစၢၤ, ဟဲဟ့ၣ် ဝံသးစူၤတမ့ၢ်ဟဲဟ့ၣ်တၢ်မၤစၢၤဘၣ်, ခီဖျိလၢအဝဲဒၣ် ဃ့ထီၣ်ယၤ ဒီးဘၣ်ဃးဒီးတၢ်မၤစၢၤလၢအဝဲဒၣ် တံၤတဂၤ အဝဲဒၣ်လိၣ်တၢ်မၤစၢၤလၢအဒုးအိၣ်အဃိသတးဒီးန့ၣ် ယဆိကမိၣ်သးလၢ အဝဲဒၣ် ဒ်ဃ့ထီၣ်ဝဲအသိး ကျိၣ်စ့သ့ၣ်တဖၣ်ဟဲဝဲနုာ်, အဃိသတးတချုးလၢယဟ့ၣ်လီၤဒံးဘၣ်န့ၣ်ဒီး ယကဖးဖျါထီၣ်ဆိဘၣ်စၢၤ ပှၤလၢအမၤစၢၤတၢ်သ့ၣ်တဖၣ်အမံၤအသၣ်, ပှၤတိခိၣ်တဂၤန့ၣ် အအံၤတဂၤအံၤ အဝဲ တကိးဖျါထီၣ်အမံၤဘၣ်, ဘၣ်ဆၣ်သနာ်က့ဒီးန့ၣ် အဝဲ မၢယကိးအမံၤဒ်အံၤ တဲဝဲဒၣ်လၢ YouTube အမံၤ, အဝဲဒၣ်လိာ်ကွဲဝဲဒၣ် YouTube တခါ ကိးဝဲဒၣ်မံၤလၢ Karen Seven Boy Eating Show, အကဲဝဲဒၣ် မိၢ်တဂၤ လၢအဖိအိၣ်နွံဂၤ, ဒီးအဖိနွံဂၤန့ၣ် လီၤအဲၣ်လီၤကွံကိးနီၢ်ဂၤဒဲးလီၤ. ဒီးလၢအ YouTube channel ပူၤန့ၣ် အဝဲဒၣ်ဆှၢဃီၤမၤစၢၤဝဲဒၣ် တံၤလၢအဒုးအူအီၣ်တဂၤန့ၣ် က့ 170,000, 170,000 န့ၣ် အိၣ်လၢလံာ်ဒၢတဖျၢၣ်အံၤအပူၤနီၤ. အဝဲန့ၣ်တိခိၣ်တဂၤ, ဒီးခံဂၤတဂၤန့ၣ် အအံၤတဂၤအံၤန့ၣ် ပကိးဝဲဒၣ်မံၤလၢနီၢ်ဖီရၣ်မူ, နီၢ်ဖီရၣ်မူန့ၣ် အိၣ်ဝဲဒၣ်လၢ Omaha, Nebraska ကီၢ်အမဲရကၤ, မၤစၢၤကဒီးဝဲဒၣ်တံၤလၢအဒုးအူအီၣ်တဂၤန့ၣ် 55,050, အိၣ်ဝဲဒၣ်လၢလံာ်ဒၢတဖျၢၣ်အပူၤ, ခဲလၢာ်န့ၣ်ကဲဝဲဒၣ် 225,050, ဝံၤဘျီန့ၣ် လံာ်ဒၢလၢအကတၢၢ်တဖျၢၣ်န့ၣ် အအံၤတဂၤအံၤ ပှၤမၤစၢၤတၢ်န့ၣ် အမံၤလၢ Tom, Tom န့ၣ် အကဲအပိာ်မုၣ်လီၤနီၤ, အအိၣ်ဝ့ၢ်န့ၣ် ပကိးဝဲဒၣ်လၢ Smyrna လၢ Tennessee ကီၢ်အမဲရကၤ, အဝဲဒၣ်မၤစၢၤဝဲတံၤလၢအဒုးအူအီၣ်တဂၤန့ၣ် 50,000 ကဒီး, အဃိသတးဒီးက့န့ၣ် ကဲဝဲဒၣ်ခဲလၢာ်န့ၣ် 275,050, ဘၣ်ဆၣ်သနာ်က့တၢ် 50,000 အံၤန့ၣ် ယကဟံးတ့ၢ်ဃာ်ဆိဘၣ်စၢၤ, ယကမ့ၢ်တုၤလၢဟဲထီၣ်တံၤလၢအဒုးလၢပကတ့နီၣ်ခါအံၤတဂၤ အဒုးသီဘျီန့ၣ် တၢ် 50,000 အံၤ ယကဟဲပှ့ၤန့ၢ်အီၤ ဘုဘ့ၣ်ဘုသးတၢ်အီၣ်တၢ်အီသ့ၣ်တဖၣ်န့ၣ်လီၤ. အဃိသတးဒီးက့န့ၣ်ဒီး အဝဲဒၣ်မုၢ်ကီၢ်ဝံသးစူၤနီၤ OK အဝဲအံၤလီၤ. က့ဃီန့ၣ်ဒီးတနံၤညါအံၤ ကအးလီၤက့ၤလၢအဝဲဒၣ်ပဒ့ခွါခုၣ်ထံဘိအစုပူၤန့ၣ် ကဲဝဲဒၣ်က့ 225,050 န့ၣ်လီၤ. 21,500 เนาะ ก็อยู่ในซองนี้ အဝဲအံၤ อันนี้ประมาณสัก พอจะกะเวลาได้ไหมว่าสักกี่วัน ประมาณบ้านหลังนี้จะเสร็จเรียบร้อย ภายในสัปดาห์นี้ผมจะต้องเข้าไปดูเขา แล้วก็ความคืบหน้ายังไง ผมจะรายงานให้พี่โด่งทราบอีกทีหนึ่ง ครับ တဲဝဲဒၣ်လၢတနံၤညါအံၤ ကလဲၤကွၢ်ကွၢ် တၢ်အိၣ်သးသ့ၣ်တဖၣ်မ့ၢ်ဘျီန့ၣ် မ့ၢ်လီၤတိၢ်လီၤဆီတမံၤမံၤ အဝဲဒၣ်ကဝံၤဖီၣ်ဒံးဘၣ်ဃးဒီးဒၢးတဖျၢၣ်အံၤ မ့မ့ၢ်လၢကဝံၤမုၢ်နံၤမုၢ်သီခီန့ၣ် ပတဲလီၤတံၢ်တသ့ဒံးဘၣ်နီၤ ก็ยังบอกไม่ได้ใช่ไหม OK အဝဲန့ၣ် ပစံးဘျုးစံးဖှိၣ်ဘၣ်ဒီပုၢ်ဒီဝဲၢ် လၢသုမၤစၢၤ အဝဲဒၣ်ဖါတံၢ်တဂၤအံၤဒိၣ်မး ဘၣ်မတၤဒ်လဲၣ် လၢညါယပာ်ဖျါထီၣ်လံ အဂ့ၢ်ကျိၤန့ၣ် အဝဲလဲၤတူၢ်ငါ ဒီးခူၣ်ဘီးက့ၣ်တံၢ် ဘၣ်ဆၣ်သနာ်က့ ဖဲလဲၤခူၣ်ဝဲအဆၢကတီၢ်ခါဒီး အဒၢးန့ၣ် အူအီၣ်ကွံာ်ဝဲဒၣ်လၢတၢ်လီၢ်ခံန့ၣ်လီၤ. ဒ်သိးဒီးတၢ်ဂီၤလၢသုထံၣ်ဘၣ်အသိးန့ၣ်လီၤ. အဃိသတးဒီးစံးဘျုးသုဒိၣ်မး လၢသုတၢ်မၤစၢၤတဘျီညါအံၤ ဒီးပနာ်လၢအဝဲဒၣ်ဒၢးကကဲထီၣ်ဝဲဒၣ်ချ့ချ့ ဒီးက့ 50,000 အိၣ်တ့ၢ်လံစုပူၤန့ၣ် ကကဲထီၣ်က့ၤဝဲဒၣ်အဘုဘ့ၣ်ဘုသးပှ့ၤန့ၣ်လီၤ. တၢ်ဂီၤမူတဟါညါအံၤ မၤကတၢၢ်က့ၤဆိဘၣ်စၢၤထဲထဲအံၤလီၤ. တၢ်ဘျုးလီၤ.